တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ခိၣ်နၢ်သ့ၣ်တဖၣ် လၢဟ့ၣ်မူဟ့ၣ်ဒါယၤ လၢ ဖံဆၢကတီၢ် ယကဘၣ်ဟ့ၣ်ဂံၢ်ဟ့ၣ်ဘါ မၤလိ သိၣ်လိ လံာ်စီဆှံအဃိန့ၣ်လီၤ. ဒီးဒိၣ်ကတၢၢ်စံးဘျုးက့ၤကစၢ်ယွၤ လၢဟ့ၣ်ခွဲးဟ့ၣ်ယာ် ပာ်မူယၤ ဒီးဒုးမၤယၤလၢအတၢ်မၤအဃိန့ၣ်လီၤ. ဖဲလၢဒိးန့ၢ်ဘၣ် တၢ်ကွဲး တၢ်ကွဲး တၢ်ဒုးသ့ၣ်ညါအလံာ်လၢကဘၣ်သိၣ်လိတၢ်လၢ ပှၤကညီဘျၢထံခဝ့ၡၢၣ်အဆၢကတီၢ်အံၤန့ၣ် ယကွၢ်လီၤဝဲဒၣ်ဒီးသ့ၣ်ညါဘၣ်လၢတၢ်ဂ့ၢ်တၢ်ကျိၤဘၣ်ဃးဒီး တၢ်တိာ်ထူလၢခဝ့ၡၢၣ်ဖိလံာ်ခဲလၢာ်အဂီၢ် လၢမ့ၢ်ဝဲဒၣ် ကကျၢၤ တၢ်စူၢ်တၢ်နာ်ဝဲအံၤန့ၣ် ဆၢကတီၢ်န့ၣ် ယဖးစ့ၢ်ကီးအဆၢသ့ၣ်တဖၣ် ဒီးယထံၣ်ဘၣ်လၢလံာ်စီဆှံအဆၢသ့ၣ်တဖၣ် လၢဘၣ်တၢ်ပာ်ဖျါထီၣ်ဃုထၢထီၣ်သ့ၣ်တဖၣ်န့ၣ် မ့ၢ်စ့ၢ်ကီး တၢ်လၢ ကမၤဂၢၢ်ကျၢၤက့ၤ ပဝဲခရံာ်ဖိအတၢ်မ့ၢ်တၢ်သ့ၣ်တဖၣ်, ပဝဲပှၤလၢစူၢ်က့ၤနာ်က့ၤတၢ်အတၢ်မ့ၢ်တၢ်သ့ၣ်တဖၣ်အဃိန့ၣ်လီၤ. ပမ့ၢ်ကွၢ်လၢယိၤၡူအဆၢဒိၣ် 1 အဆၢဖိ 7 န့ၣ် မ့ၢ်ဝဲဒၣ် ခိၣ်နၢ်သ့ၣ်တဖၣ် ကဘၣ်အိၣ်ဂၢၢ်အိၣ်ကျၢၤ, ကဘၣ်ဟံးဃာ်ဂၢၢ်ကျၢၤဝဲဒၣ် အတၢ်မ့ၢ်တၢ်သ့ၣ်တဖၣ်, ဒီးဒ်န့ၣ်အသိးလၢ လံာ်ဧ့ၤဘြံၤဒီးလံာ် 1 ကရံၣ်သူးသ့ၣ်တဖၣ်အတၢ်ပာ်ဖျါအပူၤဒုး ပထံၣ်ဘၣ်ဝဲဒၣ်လၢ မ့ၢ်ဝဲဒၣ်ပဝဲဘျၢထံခရံာ်ဖိသ့ၣ်တဖၣ် ပကဘၣ်အိၣ်ဂၢၢ်ဆိးကျၢၤ ဒီးပကဘၣ်ဟံးဃာ်ဂၢၢ်ကျၢၤက့ၤပတၢ်မ့ၢ်တၢ် ဒ်ပတၢ်မ့ၢ်တၢ်အသိးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဒီးယဆိကမိၣ်က့ၤ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ယသးအိၣ် မၤလိဝဲဒၣ်တၢ်ဂ့ၢ်ဘၣ်ဃးဒီး ပကဘၣ်ဟံးဃာ်ဂၢၢ်ကျၢၤဘျၢထံခရံာ်ဖိတၢ်စူၢ်တၢ်နာ်အဂ့ၢ်ဝဲအံၤန့ၣ် ဒီးယလဲၤအီၤဒ်မ့ၢ် တၢ်အခိၣ်တီအဖီခိၣ်န့ၣ်လီၤ. အဃိသတးန့ၣ်ဒီး ဖဲလၢပကဟံးဃာ်ဂၢၢ်ကျၢၤဝဲဒၣ်ဘျၢထံခရံာ်ဖိတၢ်စူၢ်တၢ်နာ်အဂီၢ်န့ၣ် ပဝဲဘျၢထံခရံာ်ဖိခဲလၢာ်န့ၣ် ပကဘၣ်သ့ၣ်ညါဝဲဒၣ် ပဘျၢထံအတၢ်မ့ၢ်တၢ် ဒီးပတၢ်စူၢ်တၢ်နာ်သ့ၣ်တဖၣ်န့ၣ် မ့ၢ်တၢ်ဒ်လဲၣ်န့ၣ်လီၤ. ဒီးပကွၢ်ပမ့ၢ်ဆိကမိၣ်က့ၤန့ၣ် ဘၣ်ဃးဒီး ဘျၢထံခရံာ်ဖိအတၢ်စံၣ်စိၤတဲစိၤမ့ၢ်ဂ့ၤ, ဒီးဘျၢထံခရံာ်ဖိအတၢ်စူၢ်တၢ်နာ်မ့ၢ်ဂ့ၤန့ၣ် အါဒၣ်တၢ်တက့ၢ်န့ၣ် ပဝဲသ့ၣ်တဖၣ်န့ၣ် ပမၤလိဘၣ်အီၤလၢ လံာ်စီဆှံကၠိသ့ၣ်တဖၣ်လီၤ. ဒီးဒ်န့ၣ်အသိးပှၤလၢအထီၣ်လံာ်စီဆှံကၠိသ့ၣ်တဖၣ်ဒုး မၤလိဘၣ်ဝဲဒၣ် ဘျၢထံခရံာ်ဖိအတၢ်စံၣ်စိၤတဲစိၤမ့ၢ်ဂ့ၤ, ဒီးဘျၢထံခရံာ်ဖိအတၢ်စူၢ်တၢ်နာ်လီၤ. မ့မ့ၢ်ပဝဲပှၤလၢပတီၢ်မုၢ်သ့ၣ်တဖၣ်ဒုး, ခရံာ်ဖိပတီၢ်မုၢ်သ့ၣ်တဖၣ်ဒုး ဘၣ်ဃးဒီးဘျၢထံခရံာ်ဖိ အတၢ်စံၣ်စိၤတဲစိၤမ့ၢ်ဂ့ၤ, တၢ်စူၢ်တၢ်နာ်အဂံၢ်ထံးသ့ၣ်တဖၣ်ဒုး တနီၤနီၤတၢ်အိၣ်ဖှိၣ်ဒုးကသိၣ်လိဝဲ, ဒီးတနီၤနီၤဒုး အဝဲသ့ၣ်တနၢ်ဟူဘၣ်ဒၣ်လဲာ်န့ၣ် ကအိၣ်ဝဲဒၣ်န့ၣ်လီၤ. ဒီးအဃိသတးန့ၣ်ဒီး ယအဲၣ်ဒိး တနံၤညါအံၤန့ၣ် ဘၣ်ဃးဒီးတၢ်သိၣ်လိလံာ်စီဆှံန့ၣ် ကမ့ၢ်ဝဲဒၣ် topical အဖီခိၣ် ဒီးကလဲၤန့ၢ်ဝဲဒၣ်န့ၣ်လီၤ. တၢ်ကတိၤလၢညါန့ၣ် အဲၣ်ဒိးတဲဒ်အံၤလီၤ. ကစၢ်ခရံာ်အတၢ်သးခုကစီၣ်အတၢ်ဖံးတၢ်မၤကဒိၣ်ထီၣ် ဒီးအိၣ်ဂၢၢ်ဆိးကျၢၤဝဲအဂီၢ်န့ၣ် ပဝဲပှၤခရံာ်ဖိကိးဂၤဒဲး ကဘၣ်သ့ၣ်ညါဝဲဒၣ်အတၢ်စူၢ်တၢ်နာ် ဒီးကဘၣ်ဟံးဃာ်ကျၢၤဝဲဒၣ်န့ၣ်လီၤ. ဒ်ပမ့ၢ်ဝဲဒၣ် ဘျၢထံခရံာ်ဖိသ့ၣ်တဖၣ်အသိးန့ၣ် ပမ့ၢ်ကွၢ်က့ၤတၢ်အိၣ်ဖှိၣ်အတၢ်စံၣ်စိၤတဲစိၤ ဒီးပကထံၣ်ဘၣ်လုၢ်လၢ်အဂ့ၤသ့ၣ်တဖၣ်လၢ ပတၢ်စူၢ်တၢ်နာ်အပူၤန့ၣ်လီၤ. ဒီးပတၢ်စူၢ်တၢ်နာ်လၢအလီၢ်ဆီ, တၢ်စူၢ်တၢ်နာ်အကျါလၢအလီၢ်ဆီအံၤန့ၣ် ဒီးပကဘၣ်ဟံးဃာ်ပၢၤဃာ်အီၤ ဒီးဟ့ၣ်နီၤလီၤအီၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်, ဒီးမ့ၢ်တၢ်လၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ခရံာ်ဖိလၢအအိၣ်ဝဲလၢ ခရံာ်ဖိကရူၢ်အတၢ်ပာ်ဖှိၣ်သးအပူၤစ့ၢ်ကီးန့ၣ် ကဘၣ်လုၢ်ဟူနၢ်ပၢၢ်ဝဲတၢ်အိၣ်ဖှိၣ်လၢအဘၣ်ဃးဒီးအဝဲသ့ၣ်အတၢ်စူၢ်တၢ်နာ် တၢ်လီၢ်ဆီ ဒီးအလီၢ်အိၣ်ဝဲဒၣ်လၢကဘၣ်ယူးယီၣ်ပာ်ကဲလိာ်အသးစ့ၢ်ကီးန့ၣ်လီၤ. ဒီးဘျၢထံခရံာ်ဖိအတၢ်စံၣ်စိၤတဲစိၤန့ၣ် အဲၣ်ဒိးပာ်ဖျါစ့ၢ်ကီးဒ်အံၤလီၤ. ခရံာ်ဖိတၢ်အိၣ်ဖှိၣ်လၢပျၢၤတဖၣ်န့ၣ် ပထံၣ်ဘၣ်လၢဘၣ်တၢ်ကိးအီၤလၢ Catholic Church ဒ်ပစံးတၢ်အသိး ဟီၣ်ခိၣ်ဒီဖျၢၣ်တၢ်အိၣ်ဖှိၣ် ဒီးကမ္ဘာလုံးဆိုင်ရာအသင်းတော်အသိးန့ၣ် ဘၣ်တၢ်ကိးအီၤ, ဒီးပထံၣ်ဘၣ်လၢတၢ်အိၣ်ဖှိၣ်တဖၣ်အံၤန့ၣ် အိၣ်ဒီးတၢ်ခွဲးတၢ်ယာ်လၢ ကပၢဆှၢလီၤဝဲဒၣ်အသးဒၣ်ဝဲ, ဒ်ပစံးတၢ်အသိး self autonomy of local churches သ့ၣ်တဖၣ်, ဒီးဖဲလၢတၢ်ကီတၢ်ခဲလၢအဘၣ်ထွဲဒီးတၢ်စူၢ်တၢ်နာ်, ဒီးတၢ်အိၣ်ဖှိၣ်အမူအရၤ မ့ၢ်အိၣ်ထီၣ်ဝဲန့ၣ် အဝဲသ့ၣ်န့ၣ် ဒုးအိၣ်ထီၣ်ဝဲဒၣ် တၢ်အိၣ်ဖှိၣ်ကီၢ်ကး ဒီးဂုာ်ကျဲးစၢးဃုထံၣ်န့ၢ်ဝဲဒၣ်တၢ်အဆၢလၢ အကမၤပာ်လီၤဘၣ်ဆၣ်က့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးဖဲလၢ 1045 အနံၣ်န့ၣ် မ့ၢ်လၢတၢ်သိၣ်တၢ်ဘျၢ, ဒီးတၢ်ပၢတၢ်ဆှၢ, ဒီးတၢ်ဘူၣ်တၢ်ဘါအထူသနူတဖၣ်န့ၣ် တၢ်အိၣ်ဖှိၣ်အက့ၢ်အဂီၢ်, ဒီးကျိၤကျါသ့ၣ်တဖၣ်န့ၣ် အတၢ်လီၤဆီအဃိ, ကျိၤကျါသ့ၣ်တဖၣ်အတၢ်လီၤဆီအဃိန့ၣ် တၢ်အိၣ်ဖှိၣ်လီၤဖးဝဲဒၣ်ခံဖုန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. တၢတဖုန့ၣ်မ့ၢ်ဝဲဒၣ် မုၢ်ထီၣ်တၢ်အိၣ်ဖှိၣ် ဘၣ်တၢ်တီခိၣ်ရိၣ်မဲအီၤလၢ ပၢ်ပၢ် Michael Cerularius ဒီးလၢခံန့ၣ် တၢ်အိၣ်ဖှိၣ်အံၤန့ၣ် ဘၣ်တၢ်သ့ၣ်ညါအီၤဒ်မ့ၢ် Orthodox Church န့ၣ်လီၤ. ဒီးခံခါတခါန့ၣ် မုၢ်နုာ်တၢ်အိၣ်ဖှိၣ်န့ၣ် ဘၣ်တၢ်တီခိၣ်ရိၣ်မဲအီၤလၢပၢ်ပၢ် Leo ခွံဂၤတဂၤ, ဒီးတၢ်အိၣ်ဖှိၣ်အံၤန့ၣ်လၢခံန့ၣ် ဘၣ်တၢ်သ့ၣ်ညါအီၤဒ်မ့ၢ် Roman Catholic Church န့ၣ်လီၤ. ဒီးစးထီၣ်ဖဲ 1054 တုၤလၢ 1057 န့ၣ် တၢ်အိၣ်ဖှိၣ်တဖၣ်န့ၣ် လူၤပိာ်ထွဲမၤထွဲဝဲဒၣ် Roman Catholic Church အတၢ်ပၢတၢ်ဆှၢ ဒီးအတၢ်တီခိၣ်ရိၣ်မဲန့ၣ်လီၤ. ဒီးဆၢကတီၢ်ဖဲန့ၣ် တၢ်ကရူၢ်ကရၢအဂၤတအိၣ်ဝဲဒံးဘၣ်. ဘၣ်ဆၣ် စးထီၣ်လၢ 1517 နံၣ်န့ၣ် Martin Luther လၢကီၢ် Germany အဝဲတီခိၣ်ရိၣ်မဲဒီးဒုးအိၣ်ထီၣ်ဝဲဒၣ် Protestant Church ဒီးပာ်တ့ၢ်ကွံာ်ဝဲဒၣ် Roman Catholic Church န့ၣ်လီၤ. ဒီးဖဲလၢ 1525 နံၣ်န့ၣ် Zwingli အဝဲတဲဖျါထီၣ်ဝဲဒၣ်ဘၣ်ဃးဒီးတၢ်စူၢ်တၢ်နာ် ဒီးတၢ်သိၣ်တၢ်ဘျၢ လၢ doctrines သ့ၣ်တဖၣ်ဆူတၢ်အိၣ်ဖှိၣ်လၢအအိၣ်ဒီးတၢ်ထံၣ်လီၤမုၢ်လီၤဖးသ့ၣ်တဖၣ်အအိၣ်လီၤ. အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်လွံၢ်ဘီ ဒ်လာ်အံၤအသိးန့ၣ်လီၤ. တၢတဘီန့ၣ် ပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် မ့ၢ်ပှၤလုၢ်တၢ်အဒိၣ်လီၤ. Priesthood of all believers ဒီးခံခါတခါန့ၣ် လံာ်စီဆှံအတၢ်အိၣ်စိအိၣ်ကမီၤလၢတၢ်အိၣ်ဖှိၣ်အဖီခိၣ်, authority of the Bible over the church ဒီးသၢခါတခါန့ၣ် တၢ်မၤဘူၣ်သ့ၣ်နီၣ်န့ၣ် မ့ၢ်တၢ်သ့ၣ်နီၣ်ထီၣ်က့ၤကစၢ်ခရံာ်အတၢ်အုၣ်က့ၤခီၣ်က့ၤအတၢ်မၤလီၤ. Eucharist as a remembrance of Christ's salvation work န့ၣ်လီၤ. ဒီးဒ်န့ၣ်အသိးအသီတခါန့ၣ် အဝဲပာ်ဖျါထီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်တဖၣ် အတၢ်ဒိးဘျၢထံန့ၣ် ကဘၣ်မ့ၢ်တၢ်ဘျၢလိာ်သးဒီတဂၤညါန့ၣ်လီၤ. Believer baptism န့ၣ် by immersion န့ၣ်လီၤ. ဒ်န့ၣ်အသိးဘျၢထံအတၢ်စးထီၣ်အသးလၢ အဲကလံး, ကီၢ်အဲကလံးအပူၤန့ၣ် ဒ်အံၤလီၤ. လၢကီၢ်အဲကလံးအပူၤန့ၣ် ဒ်ဘျၢထံတၢ်အိၣ်ဖှိၣ်အသိးန့ၣ် တၢ်ဆၢကတီၢ်ဖဲန့ၣ်အခါန့ၣ် တအိၣ်ထီၣ်ဖျိဖျိဖျါဖျါဒံးဘၣ်. ဒီးဖဲန့ၣ်န့ၣ် ဘၣ်ဆၣ်ပှၤအိၣ်ဝဲတဖုလၢ တတူၢ်လိာ်ဝဲတၢ်အိၣ်ဖှိၣ်အလုၢ်အလၢ်တခါလၢအမ့ၢ်ဝဲဒၣ် တၢ်ဒိးဘျၢဖိသၣ်လၢထံအဃိန့ၣ် အဝဲသ့ၣ်ဘျၢကဒီးအသးလၢထံခံဘျီတဘျီ, ဒီးဘၣ်တၢ်ကိးအဝဲသ့ၣ်လၢ Anabaptist န့ၣ်လီၤ. ဒီးအဝဲသ့ၣ်န့ၣ် မ့ၢ်ပှၤလၢအဟ့ၣ်ထီၣ်ဝဲဒၣ်တၢ်ထံၣ်လၢဘျၢထံခရံာ်ဖိ တၢ်ကရၢကရိကဖျါထီၣ်ဝဲဒၣ်လၢတၢ်စံၣ်စိၤတဲစိၤအပူၤန့ၣ်လီၤ. ဒီးခီဖျိလၢတၢ်နာ်အံၤအဃိန့ၣ် လၢကီၢ် Germany န့ၣ် ပှၤထုကဖၣ်အသးလၢ Roman Catholic တၢ်အိၣ်ဖှိၣ်တဖၣ်အါထီၣ်ဝဲဒၣ်န့ၣ်လီၤ. Balthasar Hemmerle အဝဲမ့ၢ်ဝဲဒၣ် ပှၤကရၢကရိထီၣ်ဝဲဒၣ် Anabaptist လၢကီၢ် Germany ပူၤအဃိန့ၣ် ပထံၣ်ဘၣ်ဝဲဒၣ်လၢဘၣ်တၢ်မၤသံအီၤ ဒီးဒွဲၣ်အူကွံာ်အီၤန့ၣ်လီၤ. အဝဲမ့ၢ်တအိၣ်လၢၤဘၣ်ဆၣ် ပှၤပိာ်ထီၣ်အခံအိၣ်ဝဲ, ဒီး Anabaptist အံၤန့ၣ် ဒိၣ်ထီၣ်ဆူညါကွ့ၢ်ကွ့ၢ်လီၤ. ဘၣ်ဆၣ် ဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤနး တၢ်မၤသံမၤဂီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဖဲလၢ 216 အပူၤန့ၣ် Anabaptist ဖိတဖၣ်န့ၣ် အဝဲသ့ၣ်ဟူးဂဲၤထီၣ်ဖဲကီၢ်အဲကလံး, ဒီး John Smyth မ့ၢ်ပှၤဆိကတၢၢ်တဂၤလၢအမ့ၢ်ဝဲဒၣ် အဲကလံးဘျၢထံတဂၤလီၤ. အဝဲသူၣ်လီၤဝဲဒၣ် အဲကလံးဘျၢထံတၢ်အိၣ်ဖှိၣ်ဖဲ 1606 နံၣ်, ဒီး John Smyth ဒီးအပှၤပိာ်အခံတဖၣ်န့ၣ် အဝဲသ့ၣ်နာ်ဝဲဒၣ်လၢ ပှၤစူၢ်က့ၤနာ်က့ၤတၢ်တဂၤလၢ်လၢ်န့ၣ် ကဘၣ်လၢထံန့ၣ်လီၤ. အဝဲဖးဝဲဒၣ်လံာ်စီဆှံလီၤတံၢ်လီၤဆဲး, ဝံၤဒီးအဝဲထံၣ်က့ၤဝဲဒၣ်တၢ်မ့ၢ်တၢ်တီဘၣ်ဃးဒီးဘျၢထံ အတၢ်စူၢ်တၢ်နာ်အံၤန့ၣ်လီၤ. တၢ်တခါန့ၣ် ဖိသၣ်တၢ်ဒိးဘျၢအဂီၢ်န့ၣ် လံာ်စီဆှံန့ၣ် တပာ်ဖျါဝဲဘၣ်. ဒီးခံခါတခါန့ၣ် တချုးလၢပှၤတဂၤကဘျၢထံန့ၣ် ကဘၣ်အၢၣ်လီၤဝဲဒၣ်အတၢ်နာ်လီၤတံၢ်လီၤဆဲးလီၤ. ဒီးသၢန့ၣ် ပှၤကိးဂၤအိၣ်ဒီးတၢ်ဘူၣ်တၢ်ဘါလၢအတၢ်သဘျ့အပူၤလီၤ. ဒီးလွံၢ်ဘီတဘီန့ၣ် တၢ်အိၣ်ဖှိၣ်န့ၣ် တဘၣ်မၤဘၣ်ထွဲလိာ်အသးဒီး ထံကီၢ်အတၢ်ပၢတၢ်ပြးဘၣ်. ဒီးဒ်န့ၣ်အသိးလၢခံစ့ၢ်ကီးန့ၣ် အဝဲထၢနုာ်အါထီၣ်ကဒီးဝဲဒၣ် ခရံာ်ထဲတဂၤဧိၤန့ၣ် အိၣ်ဒီးအစိကမီၤလၢတၢ်အိၣ်ဖှိၣ်အဖီခိၣ်လီၤန့ၣ် အဝဲပာ်ဖျါဝဲဒၣ်န့ၣ်လီၤ. ခီဖျိလၢ တၢ်ပာ်သးဒ်အံၤအဃိန့ၣ် ဖိသၣ်တၢ်ဒိးဘျၢလၢအဝဲမၤတ့ၢ်ဝဲအံၤန့ၣ် တူၢ်လိာ်ဝဲတသ့လၢၤဘၣ်အဃိဒီး ဖဲလၢ 1609 နံၣ်န့ၣ် John Smith အနီၢ်ကစၢ်ဒၣ်ဝဲ ဒိးဘျၢအသးလၢထံ ဒီးဒိးဘျၢကဒီးပှၤလၢအပိာ်ခံ 36 ဂၤ ဒီး ဘၣ်ဆၣ်ဒီးဖဲလၢအဝဲသ့ၣ် တၢ်ဒိးဘျၢထံဝဲအံၤန့ၣ် မ့ၢ်ဒၣ် တၢ်လူလီၤထံလၢပှၤအလိၤန့ၣ်လီၤ. ဖဲအဝဲသံဝဲဖဲ 1612 နံၣ် ဖဲဝ့ၢ် Amsterdam လၢကီၢ် Holland ထံကီၢ်န့ၣ်လီၤ. ဒီးတၢ်ဒိးဘျၢထံဒီတဂၤညါ လၢပစံးတၢ်အသိး total immersion အဝဲအံၤန့ၣ် ဘၣ်တၢ်စးထီၣ်မၤအီၤ ဒီးတူၢ်လိာ်အီၤလၢ 1614 နံၣ်န့ၣ်လီၤ. အဃိဒီးဘျၢထံတၢ်အိၣ်ဖှိၣ်အိၣ်ထီၣ်အဆိကတၢၢ်ဖဲဝ့ၢ် Amsterdam န့ၣ် ပစံးသ့ဝဲဒၣ်န့ၣ်လီၤ. ဒီး တၢ်ဒိးဘျၢထံအက့ၢ်အဂီၤ mode of baptism န့ၣ် တၢ်အိၣ်ဖှိၣ်လၢညါတဖၣ်န့ၣ် တၢ်ဒိးဘျၢထံဒီတဂၤညါန့ၣ် အဝဲသ့ၣ်မၤဝဲဒၣ် ပထံၣ်ဘၣ်လၢတၢ်စံၣ်စိၤတဲစိၤအပူၤန့ၣ်လီၤ. ဘၣ်ဆၣ်ဖဲလၢခါနၤ 1311 နံၣ်န့ၣ် Roman Catholic အဝဲသ့ၣ်မၤဝဲတုၤဝဲဒၣ် Ravenna Council လီၤ. ဒီးဖဲ Council အဝဲအံၤန့ၣ် အဝဲသ့ၣ်ဆီတလဲကွံာ်ဝဲဒၣ် total immersion ဆူ တၢ်ဖှံလၢထံ လၢမ့ၢ် sprinkling န့ၣ်လီၤ. ဒီး Anglican တၢ်အိၣ်ဖှိၣ် sorry, Anglican တၢ်အိၣ်ဖှိၣ်တဖၣ်စ့ၢ်ကီးန့ၣ် တၢ်ဒိးဘျၢထံဒီတဂၤညါအံၤန့ၣ် အဝဲသ့ၣ်မၤဝဲဒၣ်တုၤလၢ 1664 နံၣ်န့ၣ်လီၤ. ဘၣ်ဆၣ်ဖဲလၢ 1664 နံၣ်န့ၣ် အဝဲသ့ၣ်စံးကတိၤသကိး ဘၣ်ဃးဒီး mode of baptism အဆၢကတီၢ်န့ၣ် ပှၤအိၣ်ထီၣ် ပှၤသးအိၣ် ပိာ်ထွဲလူၤလၢ်လၢတၢ်ဒိးဘျၢထံဒီတဂၤညါန့ၣ် အိၣ်ဝဲဒၣ် 24 ဂၤ, ဒီးပှၤသးအိၣ်မၤပိာ်ထွဲလူၤလၢ် လၢအမ့ၢ်ဝဲဒၣ်တၢ်ဖှံလၢထံန့ၣ် အိၣ်ဝဲဒၣ် 15 ဂၤအဃိဒီး တၢ်ဆီတလဲကွံာ်တၢ်ဒိးဘျၢထံဒီဂၤညါဆူတၢ်ဖှံထံန့ၣ်လီၤ. ဒီး ဘျၢထံတၢ်အိၣ်ဖှိၣ်ဖဲကီၢ်အဲကလံးဒီးကီၢ်အမဲရကၤအဂ့ၢ်, ဖဲလၢ 1642 နံၣ်န့ၣ် ကီၢ်အဲကလံးအပူၤန့ၣ် ပှၤဘျၢထံခရံာ်ဖိတၢ်အိၣ်ဖှိၣ်န့ၣ် အိၣ်ဝဲဒၣ်ထဲခံဖှိၣ်လီၤ. ဘၣ်ဆၣ်တုၤလီၤလၢ 1644 န့ၣ် တၢ်အိၣ်ဖှိၣ်အါထီၣ်ဝဲဒၣ်နွံဖှိၣ်, ဒီးဖဲလၢ 218 န့ၣ် ဘျၢထံတဖၣ်န့ၣ် အသးဆူၣ်သးဂဲၤဝဲလၢကမၤတၢ်သးခုကစီၣ် ဒီးစံၣ်တဲၤတဲလီၤတၢ်န့ၣ်လီၤ. ခီဖျိလၢတၢ်မၤအၢမၤနးအဃိန့ၣ် ပှၤဘျၢထံအါဂၤဟးထီၣ်ဝဲဒၣ်လၢကီၢ်အဲကလံး, ဒီးအဝဲသ့ၣ်ဟဲနုာ်လီၤသူၣ်လီၤသုးကျဲဆူကီၢ်အမဲရကၤန့ၣ်လီၤ. လၢအကျါန့ၣ် ပှၤ Anglican ဖိတၢ်အိၣ်ဖှိၣ်ခိၣ်နၢ်တဂၤလၢအမ့ၢ်ဝဲဒၣ် Roger Williams န့ၣ် န့ၣ်လီၤ. ဒီးဖဲလၢ 1638 န့ၣ် အဝဲဒိးဘျၢထံဝံၤဒီး အဝဲသုးလီၤဝဲဒၣ်ဘျၢထံတၢ်အိၣ်ဖှိၣ်ဆိကတၢၢ်ဖဲလၢကီၢ်အမဲရကၤန့ၣ်လီၤ. ဒီးဘျၢထံတၢ်အိၣ်ဖှိၣ်တဖၣ်လၢ ပှၤရ့လိာ်မုာ်ဒီးအတၢ်မၤသးခုကစီၣ်အတၢ် တၢ်အိၣ်ဖှိၣ်တဖၣ်န့ၣ် အဝဲသ့ၣ်ကရၢကရိထီၣ်အသးဖဲ 1655 နံၣ်ဖဲကီၢ်အဲကလံး, ဒီးအဝဲသ့ၣ်ပာ်ဖှိၣ်ထီၣ်အသး ဒီးမၤတၢ်အိၣ်ဖှိၣ်ဖဲ 1660 နံၣ်ဒီး မၤဂ့ၤထီၣ်ဝဲဒၣ်, မၤကျၢၤထီၣ်ဝဲဒၣ်, မၤဒိၣ်ထီၣ်ဝဲဒၣ် တၢ်ကရၢ ဘျၢထံတၢ်ကရၢကရိလီၤ. ဒီးအဝဲသ့ၣ်ပာ်လီၤအသးကျၢၤမူဆူလၢ ကလဲၤတၢ်ဆူညါ ဒ်အဝဲသ့ၣ်အိၣ်ဒီးအတၢ်စူၢ်တၢ်နာ်ဒီးအတၢ်ဖံးတၢ်မၤဒၣ်ဝဲအဃိန့ၣ် အိၣ်ဒီးတၢ်အၢၣ်လီၤတဘျီဘၣ်တဘျီန့ၣ်လီၤ. ဒီးတုၤလီၤဖဲလၢ 219 န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် Baptist Association တဖၣ်, ဒီးတၢ်ကရၢကရိတဖၣ်လၢ ကကွၢ်ထွဲဝဲဒၣ်တၢ်ဖံးတၢ်မၤဘၣ်ဃးဒီးတၢ်ဆှၢလီၤ missionary တဖၣ်န့ၣ်လီၤ. လၢတၢ်န့ၣ်အဃိ တၢ်သးခုကစီၣ်တၢ်မၤန့ၣ် ဘၣ်တၢ်မၤလဲၢ်ထီၣ်အီၤ, ဒီးရၤလီၤအသးလၢဟီၣ်ခိၣ်ဒီဘ့ၣ်ညါ တုၤမုၢ်မဆါတနံၤညါအံၤန့ၣ်လီၤ. ဘျၢထံတၢ်သးခုကစီၣ်အံၤ တုၤဝဲဒၣ်ဆူကိၣ်လၤသူအကီၢ်လၢခီဖျိလၢ missionary သရၣ် William Carey ဒီး Doctor Talbot ဆူကီၢ်အၤဖရံကၤသ့ၣ်တဖၣ်, ဒီးသရၣ်ယူဒၤသၣ်ဆူပကီၢ်ပယီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဘျၢထံ အစိၤတဲစိၤတစဲးဖိလၢ ယပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤလၢပကမၤလိသကိးန့ၣ်မ့ၢ်ဝဲဒၣ် ဘျၢထံခရံာ်ဖိအတၢ်စူၢ်တၢ်နာ်အဂံၢ်ထံးန့ၣ်လီၤ. ပဝဲဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံးအိၣ်ဝဲဒၣ်ယဲၢ်ခါ လၢပဝဲဘျၢထံသ့ၣ်တဖၣ် ပကဘၣ်ဟံးဃာ်ဂၢၢ်ကျၢၤ ဒီးပကဘၣ်သ့ၣ်ညါအီၤလီၤတံၢ်လီၤဆဲး လၢပတၢ်အိၣ်မူအပူၤလၢ ပကလဲၤတၢ်ဆူညါဂၢၢ်ဂၢၢ်ကျၢၤကျၢၤလၢ ပတၢ်စူၢ်တၢ်နာ်အဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ် ဘျၢထံခရံာ်ဖိတဖၣ်နာ်ဝဲဒၣ်လၢ လံာ်စီဆှံမ့ၢ်ယွၤကလုၢ်ကထါ ဒီးမ့ၢ်တၢ်စိကမီၤထဲတမံၤဧိၤ လၢအဘၣ်ဃးဒီးတၢ်ဘါန့ၣ်လီၤ. ဒ်ပစံးတၢ်အသိး လံာ်စီဆှံမ့ၢ် တၢ်စိတၢ်ကမီၤအဂံၢ်ထံးလၢတၢ်စူၢ်တၢ်နာ်ဒီး ပကအိၣ်မူထွဲမၤထွဲအဂီၢ်န့ၣ်လီၤ. လံာ်စီဆှံပာ်ဖျါဝဲဒၣ်ဖဲယိၤဟၣ်အဆၢဒိၣ် 1 အဆၢဖိ 1 န့ၣ် လၢထံးလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. လံာ်စီဆှံမ့ၢ်ကစၢ်ယွၤကလုၢ်ကထါ လၢအိၣ်ဒီးအစိကမီၤလီၤ. ဒီးလၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤန့ၣ် 1 မိၤၡ့အဆၢဒိၣ် 1 အဆၢဖိ 1 ပာ်ဖျါဝဲ, ဒီးဒ်န့ၣ်အသိး ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 1 အဆၢဖိ 3 စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်လၢ ကယဲၢ်တၢ်ခဲလၢာ်ခဲဆ့အံၤ ကဲထီၣ်ဝဲလၢအစုပူၤ, ဒီးတၢ်လၢအကဲထီၣ်ဝဲဒၣ်န့ၣ် တကဲထီၣ်ဘၣ်လၢအစုပူၤဒီးတအိၣ်ဘၣ်နီတမံၤဘၣ်. တၢ်ဝဲအံၤန့ၣ် မ့ၢ်ဒၣ်လံာ်စီဆှံ ကစၢ်ယွၤကလုၢ်ကထါ လၢမ့ၢ်လံာ်စီဆှံအတၢ်ပာ်ဖျါထီၣ်န့ၣ်လီၤ.